ဘီလၢအဂ့ၤ ကဒီးတဘျီ ကဒီးတဘျီဒီး တဲဒၣ်ကလဲၤလၢကလုာ်က့ၣ်ဘၣ်ဃီဒီး ဒီပုၢ်ဝဲၢ်ဝံသးစူၤနီၤ ဘီလၢအဂ့ၤ ကညီဖိကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီး ဖိဒိၣ်ကၢ်လံၤသ့ၣ်တဖၣ်နီၤ ယအိၣ်ဒီးတၢ်ကစီၣ် drama တခါန့ၣ် drama လဲၤကိၢ်လီၤလၢယိၤကီၢ်ပူၤန့ၣ် လၢမဟါတနံၤ တၢ်ကဲထီၣ်သးဒုးလၢမဟါတနံၤမး ခီဖျိလၢ ကီၢ်ခိၣ် President Paetongtarn လဲၤအိၣ်ဖှိၣ်ဝဲဒၣ် လၢအဝဲဒၣ်တၢ်အိၣ်ဖှိၣ်ဘၣ်ဃးလၢ ACD နီၤ ကွဲးလီၤဝဲဒၣ် Asia of Asia Cooperation Dialogue အဝဲဒၣ်န့ၣ် ထံကီၢ်ဟဲဝဲခဲလၢာ်ခဲဆ့န့ၣ် 35 ဘ့ၣ် လၢတၢ်လဲၤအိၣ်ဖှိၣ်တဘျီညါအံၤလၢကီၢ်ခိၣ် Paetongtarn အတၢ်အိၣ်ဖှိၣ်တဘျီညါအံၤ ဒီးအိၣ်ဒီးတၢ်မၤဝဲဒၣ် တၢ်အၢၣ်လီၤတၢ်စုလီၤဃုာ် ကိးလၢ MOU န့ၣ် တဘျုးမံၤညါနီၤ ဘၣ်ဆၣ်သနာ်က့ ယတတဲဘၣ်နီၤ တၢ်ဂ့ၢ်တၢ်ကျိၤလၢအအိၣ်ဖှိၣ်ခဲလၢာ်ခဲဆ့န့ၣ် ယကတဲဘၣ်ဃးလၢတၢ်ဂ့ၢ်လၢအ drama နီၤ ပကနၣ်လၢ Suthichai Live ဒီးတဲဝဲက့ၤ ဒီးလၢ Bird TV ဒီးအဝဲတဲဝဲက့ၤ ဒီးလၢပဒိၣ်အခၢၣ်စးဒီးဟဲထီၣ်ကတိၤဝဲက့ၤ ပဒိၣ်ဖးဒိၣ်ခၢၣ်စး ခီဖျိလၢတၢ်ဂ့ၢ်န့ၣ် မၤဝဲအသးဒ်အံၤ အိၣ်ဒီးပှၤဝံၤဖးတၢ်နီၤ ဒီး အိၣ် ဟူထီၣ်သါလီၤ ကယါပှၤပျၢ်လီၤဝဲဒၣ်လၢ TikTok ဒီးအိၣ်ဒီးလၢ Facebook ဒီးအိၣ် တဲဝဲဒၣ်ဒ်အံၤ ဖဲလၢတၢ်အိၣ်ဖှိၣ်ဝံၤ တၢ်အိၣ်ဖှိၣ်ဖးဒိၣ်ဝံၤအလီၢ်ခံန့ၣ် အိၣ်ဒီးတၢ်ဆၢကတီၢ်လၢတၢ်ရ့လိာ်မုာ်လိာ်လၢထံကီၢ်တဘ့ၣ်ဒီးတဘ့ၣ် လၢအဲၣ်ဒိးရ့လိာ်မုာ်လိာ်သး အဝဲန့ၣ် ယိၤအ president လၢအမ့ၢ် Paetongtarn တဂၤန့ၣ် အဝဲလဲၤကတိၤသကိးတၢ်ဒီး အဝဲဒၣ် Iran အကီၢ်ခိၣ် လဲၤကတိၤတၢ်ဒီး Iran အကီၢ်ခိၣ်နီၤ ယသးပ့ၤနီၣ်က့ၤအမံၤလံ ယတကွဲးနီၣ်ဘၣ်မံၤဘၣ်မဟါ ဝံသးစူၤလီၤနီၤ ဒီးအဝဲဒၣ်တဃုန့ၢ်ဝဲဒၣ်ပှၤ ကျီၢ်ထံတၢ်နီတဂၤဘၣ် အဝဲလဲၤဆ့ၣ်နီၤဒီးကၠီဝဲဒၣ်ဒီး APEC တဖျၢၣ် တၢ်ဂ့ၢ်န့ၣ် အ drama န့ၣ် APEC တၢ်ဂ့ၢ်သန့ၣ်နီၤ အဝဲတၢ် Paetongtarn ယိၤအ president တခီဒုးတၢ် အတဲဘၣ်လၢကီၤလၤဝါကျိာ်န့ၣ် Iran အကျိာ်ဒီးတဲတဘၣ် မ့မ့ၢ် Iran အကီၢ်ခိၣ်ဃီဒီး ပတတဲဒီးကီၤလၤဝါ အမ့ၢ်တဲဝဲဘၣ်မး တမၤဝဲ မၤဝဲလၢလါကၢ်ကျိာ်န့ၣ် ဆ့ၣ်နီၤတဲတၢ်ခံဂၤ ကွၢ်လၢတၢ်ဂီၤမး ပကထံၣ်လီၤ အဃိသတးန့ၣ် ယိၤအကီၢ်ခိၣ်ဃီဒီးကွၢ်လီၤဝဲဒၣ်ဒီးဖးဝဲဒၣ် တၢ်သံကွၢ်တၢ်ကတိၤသကိးလၢကီၤလၤဝါကျိာ် ဖးဝဲဒၣ်လၢကီၤလၤဝါကျိာ် ဒီး အခီပညီ Iran န့ၣ် ကတိၤတၢ်မ့ၢ်ဧါ, တၢ်လၢ APEC န့ၣ် အဝဲ အကဲန့ၢ်နပှၤကျီၢ်ထံတၢ်, Iran အကီၢ်ခိၣ်န့ၣ် တဲဃီၤဝဲထံၣ်အီၤန့ၣ် ဝးနုာ်ဃီၤဝဲဒၣ်လၢ APEC ပူၤတၢ်ကလါဒီး အဖျါထီၣ်ဝဲဒၣ်လၢကီၤလၤဝါလံာ်မဲာ်ဖျၢၣ်ဒီး ယိၤအကီၢ်ခိၣ်ဒီးဖးဝဲဒီး နၢ်ပၢၢ်ဝဲတၢ်ကတိၤသကိး, ဒီးမၤသးဒ်သိးလၢအဝဲဆိလီၤခိၣ်ဘၣ်ဖးဝဲဒၣ်လံာ်ထီဘိလီၤ. ဖဲတဲသကိးတၢ်ခါန့ၣ် ကွၢ်ဝဲဒၣ် Iran ကီၢ်ခိၣ်အမဲာ်သၣ်တချုးဘၣ်. တၢ်မၤသးဒ်န့ၣ်အဃိသတးန့ၣ် ကဲထီၣ်ဝဲ drama တခါလၢ အမ့ၢ်တၢ်ဃံတၢ်လၤစ့ၢ်ကီးဧါ လၢကီၢ်ကၠီၣ်တဲၣ်အဂီၢ်, နလဲၤတၢ်တဘျီညါန့ၣ် မ့ၢ်လၢနကလဲၤကဲန့ၢ်ကီၢ်ကၠီၣ်တဲၣ်အမဲာ်သၣ်နၤဒ့ အဝဲကီၢ်ကၠီၣ်တဲၣ်အလုၢ်အပှ့ၤအသူးသ့ၣ်လၤကပီၤအဂီၢ်တမ့ၢ်ယၤဒီး နကတိၤသကိးတၢ်ဒီး နတကွၢ်ပှၤမဲာ်, နကွၢ်လီၤလၢန APEC ပူၤန့ၣ် နဘၣ်ဖးမးကီၤလၤဝါဖျၢၣ်ဒ် လၢပှၤတဲလၢ Iran ကျိာ်ဒီးဟဲဃီၤဒီး နဲနဘၣ်ဖးမး နကွၢ်ပှၤမဲာ်တချုးဘၣ်. အဲၣ်ဒိးတဲဝဲဒ်န့ၣ် ပှၤမၤတၢ်ကစီၣ်သန့ ခံသန့ဒီးပာ်ဖျါထီၣ်ဝဲဒ်သိးသိး, ဒီးပှၤလၢ media ပူၤစ့ၢ်ကီး comment ဝဲဒီဒူၣ်ဒီထၢ ဒီးတၢ်သံကွၢ်န့ၣ် အါတက့ၢ်န့ၣ် တၢ်သံကွၢ်လၢတၢ်ကစီၣ်သန့မ့ၢ်ဂ့ၤ ဒီးလၢပှၤ comment မ့ၢ်ဂ့ၤန့ၣ် မ့ၢ်ပှၤကတိၤအဝဲဒၣ် မ့ၢ်အတလဲၤကိးဝဲဒၣ် ပှၤကျီၢ်ထံတၢ်လၢ Iran နီတဂၤဘၣ်ခီဧါ. အဝဲဒၣ်လဲၤဝဲဒၣ်န့ၣ် ပၣ်ဃုာ်ဒီးအပဒိၣ်ဖးဒိၣ်ခံဂၤ ဒီးကီၢ်ခိၣ်တဂၤ ပဒိၣ်ဖးဒိၣ်ဘၣ်ဃးလၢထံဂၤကီၢ်ဂၤတၢ်ရ့လိာ်မုာ်လိာ် ဒီးပၣ်စ့ၤ ဒီးပှၤတဆၢန့ၣ် ယဆိသးလၢအတဲ Iran ကျိာ်တဘၣ်ဘၣ်. ဘၣ်သ့ၣ်သ့ၣ်န့ၣ် တၢ်တရၢကွၢ်ဝဲန့ၣ် မ့မ့ၢ်လၢပတၢ်ဆိကမိၣ်မး အတဆိကမိၣ်ဝဲတချုးဘၣ်လၢဝဲကလဲၤကိးဝဲဒၣ်ပှၤလၢအသ့ Iran အကျိာ်ဒီး ဆိကမိၣ်ဝဲလၢကီၤလၤဝါကျိာ်န့ၣ် ဘၣ်တၢ်သူအီၤလၢဟီၣ်ခိၣ်ဒီဘ့ၣ်လီၤ. ဒီးဘၣ်ဆၣ်သနာ်က့ ဖဲအဝဲဒၣ်ကတိၤသကိးတၢ်အခါန့ၣ် ဒီး Iran ကီၢ်ခိၣ်န့ၣ် ပတတဲကီၤလၤဝါနီတဖျၢၣ်, ပကဲဝဲဒၣ်လၢအကစၢ်ကျီၢ်န့ၣ် ပရူးပရၤသ့ၣ်ညါဘၣ်. အဝဲတဂၤဃီဒီး ဘၣ်ကွၢ်လီၤ ဘၣ်ဆ့ကဒါက့ၤဝဲဒိးန့ၢ် တၢ်ကလုၢ်ဟဲနုာ်ဃီၤလၢ APEC အပူၤတၢ်ကလါဒီး ဖျါထီၣ်ဝဲလၢကီၤလၤဝါန့ၣ် ယိၤကီၢ်ခိၣ်ဘၣ်ဖးက့ၤဝဲဒၣ်န့ၣ် ဝံၤမးန့ၣ် နၢ်ပၢၢ်ဝဲ ဒီးကတဲကဒါက့ၤဝဲတခီဒီး အဝဲတၢ်က့ၤသီၣ်ထီၣ်ကဒါဒီးဝဲဒၣ်လၢအကစၢ်ကျီၢ်, အဝဲနၢ်ပၢၢ်လိာ်သးဒ်န့ၣ် technology အတၢ်ဖံးတၢ်မၤ ပကတဲမးဒ်န့ၣ်, ဘၣ်ဆၣ်သနာ်က့နီၤ ပှၤပဲာ်ထံနီၤဖးအီၤအါအါဂီၢ်ဂီၢ်လၢတၢ်လဲၤအိၣ်ဖှိၣ်တဘျီညါအံၤ, ကၠီၣ်တဲၣ်ကိးဝဲဒၣ် မဲၣ်စိၤစးစံ တဲဝဲဒၣ် မၤသးဒ်သိးတကြၢးဒီးယိၤကီၢ်အသူးသ့ၣ်လၤကပီၤတဝၢ်ဘၣ် အဲၣ်ဒိးတဲဝဲကန့ၣ်, အဝဲန့ၣ်တၢ်ကစီၣ်သန့အသနၢၣ် လၢပာ်ဖျါထီၣ်ဝဲ ဒီးပကလဲၤကွၢ်က့ၤလၢပဒိၣ်ဖးဒိၣ်အခၢၣ်စး ကီၢ်ကၠီၣ်တဲၣ်ပဒိၣ်ဖးဒိၣ်ခၢၣ်စးလၢ ပကိးမးလၢ President ဖဲထီထါအဖီလာ်တဂၤ, အဝဲဟဲထီၣ်ကတိၤစဲက့ၤဝဲဒၣ်, နပတုာ်ကွံာ် drama တခါအံၤသ့လံနီၤ, ပှၤစိစၢၤသ့ၣ်တဖၣ်လၢကီၢ်ကၠီၣ်တဲၣ်ပူၤဧၢ လၢဃုာ်ဒီးပှၤမၤတၢ်ကစီၣ်သန့, ပတုာ်ကွံာ်အီၤသ့လံ တဲဝဲဒၣ်, ဘၣ်မတၤဒုလဲၣ် ပှၤခိၣ်ပှၤနၢ်ကိးဂၤဒဲးန့ၣ် အစုလိၤန့ၣ် ပာ်ဝဲဒၣ်ဒီး iPad အါတက့ၢ် ဘၣ်တနီၤန့ၣ်ပာ်ဒီးလံာ်အတၢ်ကွဲးနီၣ်လၢအတၢ်သံကွၢ်စံးဆၢဒီး အဝဲကဘၣ်ကွၢ်လီၤဝဲဒၣ်န့ၣ်, ဘၣ်မတၤဒုလဲၣ် ထံကီၢ်အါဘ့ၣ်တနီၤနီၤတကျၢၤသး အင်္ဂလိပ်ကျီၢ်ဘၣ်, ကျၢၤသးနာ်က့အဲၣ်ဒိးသူလၢအကစၢ်ကျီၢ်, ဒီး iPad န့ၣ် ကဘၣ်အိၣ်ဝဲဒၣ်လၢ ပှၤခိၣ်ပှၤနၢ်အစုလိၤန့ၣ် အါတက့ၢ် အိၣ်ကိးဂၤဒဲးဃၣ်ဃၣ်န့ၣ်လီၤ. အဝဲတဲဝဲဒၣ်ဒ်န့ၣ်, ဘၣ်မတၤဒုလဲၣ် နလဲၤကွၢ်က့ၤဝဲဒၣ် President ဖဲထီထါအတၢ်မၤလၢမုၢ်မဆါတနံၤညါအံၤ တဲဝဲဒၣ် အတၢ်လဲၤအိၣ်ဖှိၣ်တဘျီဂ့ၤတဘျီဂ့ၤန့ၣ် ဖျါဒ်သိးလၢ ကီၢ်ကၠီၣ်တဲၣ်န့ၣ် ဒိးန့ၢ်တၢ် interested လၢထံကီၢ်ကါဃၢၤမး အါဒိၣ်မး, ဒီးတကးဒံးဘၣ်န့ၣ် တဲဝဲဒၣ် ဖဲထီထါန့ၣ် လၢအမ့ၢ်ကီၢ်ခိၣ်တဂၤအံၤ အဖျါဝဲဒၣ်ဃံဃံလၤလၤလၢဟီၣ်ခိၣ်ဒီဘ့ၣ်အ state အဖီခိၣ် အဲၣ်ဒိးတဲဝဲဒၣ်နီၤ, ဟီၣ်ခိၣ်ဒီဘ့ၣ်တၢ်ကတိၤသကိးအစပွဲဖီခိၣ်န့ၣ် President ဖဲထီထါ ၶံနဝၣ်တဂၤအံၤနီၤ, အဝဲဒၣ်ဖျါဝဲဒၣ်ဃံဃံလၤလၤ ပှဲၤဒီးသူးသ့ၣ်လၤကပီၤ, ဒီးပှၤအါဂၤအဲၣ်ဒိးကတိၤသကိးတၢ်ဒီးအီၤန့ၣ်လီၤ. ဒီးမ့ၢ်တၢ်ကွဲဃီၤကိးဃီၤစ့ၢ်ကီးဝဲဒၣ်ထံကီၢ်ကါဃၢၤလၢကဟဲမၤသကိးတၢ်ဒီးကဟဲ ပတဲယၤလဲၣ် ဟဲဘျၢလီၤကျိၣ်ဘျၢလီၤစ့, အဝဲဒၣ်န့ၣ်မ့ၢ်တၢ်ရ့လိာ်မုာ်လိာ်လၢတၢ်ဟ့ၣ်ဝဲဒၣ် ကီၢ်ကၠီၣ်တဲၣ်အရ့ဒိၣ်မးနီၤ တဲဝဲဒၣ် လၢတၢ်အိၣ်ဖှိၣ်တဘျီဒီးတဘျီန့ၣ် ဒီးတဲသနာ်က့ဝဲဒီပုၢ်ဝဲၢ်ဘၣ်ဃးလၢပှၤမၤတၢ်ကစီၣ်ဒုး အိၣ်တသန့ခံသန့လၢမၤသးတၢ်တဘၣ်နၢ်ဘၣ်န့ၣ် အဝဲတဲဝဲဒ်လီၤလီၤ တဲဝဲဒၣ် တၢ်ကစီၣ်ဝဲအံၤတကြၢးလၢအကကဲထီၣ်သးဘၣ် အကဘၣ်အိၣ်ဒီးပှၤကျီၢ်ထံတၢ်လီၤ တဲဝဲဒၣ် တၢ်ကျီၢ်ထံမ့ၢ်အိၣ်ဒီး နကကွၢ်လီၤနမဲာ်ဒီး မၤသးကကိးညါဝဲတစဲးဖိ, ပှၤတနီၤနီၤထံၣ်ဝဲကန့ၣ် ထံၣ်ဝဲဒၣ်လၢ တကကဲဒီး ကီၢ်ကၠီၣ်တဲၣ်အသူးသ့ၣ်လၤကပီၤတဝၢ်ဘၣ် တၢ်ဒီး တၢ်လီၤတူၢ်လီၤကာ်ဒုးကအိၣ်ဒၣ်ဃီ, ဘၣ်ဆၣ်သနာ်က့ဒုး ခဲခဲအံၤန့ၣ် ပတဲဒ်လဲၣ် မၤသးတၢ်ဟဲဂ့ၤထီၣ်ကဒါက့ၤဒီး တၢ်နာ်န့ၢ်ဝဲဒၣ် အဝဲဒၣ်ပဒိၣ် ဒီး ကီၢ်ခိၣ်တဂၤအံၤ ဟဲက့ၤအါထီၣ်ကဒါက့ၤဝဲ, ဖဲမဟါတသီခံသီန့ၣ် ပှၤမၤကွၢ်ကဒီးဝဲဒၣ်လၢဝ့ၢ်ဘီကီးပူၤန့ၣ် တၢ်နာ်န့ၢ် ယိၤကီၢ်ခိၣ်အတၢ်ပၢတၢ်ပြး ဖဲထီထါဒီး အဖှဲးစံပဒိၣ်ဖးဒိၣ်န့ၣ်ထဲလဲၣ်ဒီး အဝဲန့ၢ်ဝဲနီၣ်ဂံၢ်တၢ, နီၣ်ဂံၢ်တၢလၢ ကိးကဒါက့ၤဝဲတၢ်နာ်န့ၢ် ထံဖိကီၢ်ဖိ, ဆၢမုၢ်လၢ်ခီဖျိပာ်လီၤတၢ်မုၢ်လၢ်လၢ အဖီခိၣ်လၢကဆှၢပှၤထံဖိကီၢ်ဖိ, အကဖံးစ့က့ၤတၢ်ကီတၢ်ခဲကပၤတဖၣ်ပၤ, တၢ်ဖံးအီၣ်မၤအီၣ်ကျိၤဟုးဖၢဆၣ်မ့ၢ်ဂ့ၤ, လၢကၠိလၢကီၢ်မ့ၢ်ဂ့ၤ, လၢတၢ်ဆါဟံၣ်မ့ၢ်ဂ့ၤ, အကဘှီဆှၢက့ၤဝဲ, ဒီး တဘျုးကပၤမး ဘၣ်ဆၣ်သနာ်က့ တၢ်လၢဘှီဆှၢတန့ၢ်ဘၣ်တကပၤန့ၣ်မ့ၢ်ဝဲဒၣ် သုး ဒီးတၢ်ဘျၢ, သုးတၢ်စိတၢ်ကမီၤဒီးတၢ်ဘျၢ တၢ်တခါအံၤဒီးထီးဘူးဝဲတဘူၣ်ဘၣ် ဘၣ်မတၤဒ်လဲၣ်, ဒီးနမ့ၢ်ထီးဘူးဒီး နတအိၣ်ဘၣ်လၢနလီၢ်လၤလၢၤဘၣ်န့ၣ် တၢ်မၤသးဒ်န့ၣ်လၢကီၢ်ကၠီၣ်တဲၣ်ပူၤနီၤ. ဒီးပှၤကးယၤတဂၤခံဂၤညါတဲဝဲဒၣ်ဒီး ကးလဲၣ်ခီလီၤ နတဲလီၤဝဲတၢ်ကစီၣ်တခါအံၤထံၣ်ဧါ, ဒီးယတီယကနၣ်ဒီးအဘၣ်လီၤတိၢ်လီၤဆီလဲၣ်, အခိၣ်ပှၤနၢ်ဒီးတၢ် ပှၤကျီၢ်ထံနီၣ်တအိၣ်ဘၣ်ဒီး ကကၠီထူဝဲဒၣ် computer iPad ဂၤ ဒ်သိးလၢ phone ဧါ ဒ်သိးလၢ ပှၤတဲဃီၤတၢ်ဒီး တၢ်ကတဲဘၣ်က့ၤအီၤလၢ အင်္ဂလိပ်ကျီၢ်မး. အဃိသတးန့ၣ် တၢ်ကစီၣ်တခါအံၤမၤသးဒ်သိးလၢပှၤလၢအတစဲးဝဲဒၣ် ကီၢ်ခိၣ် ဖဲထီထါတဂၤဘၣ်န့ၣ် president တဂၤဘၣ်အံၤန့ၣ် အဝဲဒၣ်တဲဟးဂီၤဝဲဒၣ်လၢ social media ပူၤန့ၣ် အါဒိၣ်မးန့ၣ်လီၤ. ဒီးပှၤလၢအစဲးအီၤသ့ၣ်တဖၣ် ထံၣ်အတၢ်မၤဂ့ၤသ့ၣ်တဖၣ်ဒီးမုၢ်လၢ်တၢ်လီၢ်သ့ၣ်တဖၣ်န့ၣ် အီၣ်မတြၢၤဝဲဒီးဟ့ၣ်ဂံၢ်ဟ့ၣ်ဘါဝဲ အအိၣ်ဒၣ်တၢ်ပှဲၤန့ၣ်လီၤမး တၢ်ကစီၣ်နီၤ, အတအါဘၣ်ပှဲၤအံၤလီၤ. အခီပညီတၢ်မ့ၢ်မၤသးဒ်အံၤ, တၢ်မ့ၢ်ကဲထီၣ်သးဒ်အံၤတဘျီဃီန့ၣ် ခါဆူညါ တၢ်လဲၤအိၣ်ဖှိၣ်န့ၣ်ဒုး အဝဲဒၣ် president ဖဲထီထါခိၣ်နူာ်ကဘၣ်အိၣ်လံ, ယကလဲၤအိၣ်ဖှိၣ် ယကတိၤလီၤသးဒီးထံကီၢ်မတၤဒ်လဲၣ်, ယတၢ်မုၢ်လၢ်တီပာ်လၢယကအိၣ်သကိးထံကီၢ်မတၤဒ်လဲၣ်, အဝဲသ့ၣ်ကတိၤကျီၢ်မတၤဒ်လဲၣ်န့ၣ် အဝဲကဘၣ်ကတဲာ်ကတီၤဃာ်ဝဲလၢကီၢ်ကၠီၣ်တဲၣ်ပူၤဒီး ကဘၣ်လဲၤကိးဝဲ ခါဆူညါ, တၢ်တၢတဘျီတဘၣ်ဒီးအခိၣ်နူာ်လီၤတိၢ်က့ၤ ပကတဲမးဒ်န့ၣ်နီၤ. ဒီးဃးဃ့လံသ့အဲကလံးကျီၢ်န့ၣ် နကသ့ကိးကျီၢ်ဒဲးဒုးမၤတဘၣ်ဘၣ်. ဒီးတရူးကျီၢ်န့ၣ်ဒုး မ့မ့ၢ်တရူးကျီၢ်ဒုး ယိၤ အပှၤဘၣ်မူဘၣ်ဒါဒုးသ့အါမး, လီၤဆီဒၣ်တၢ်ကျီၢ် ကျီၢ်လၢကီၤလၤသူကျီၢ်တဖၣ်န့ၣ် မၤသး အတအဲၣ်ပီအိၣ်ဒိၣ်ဒိၣ်ဘၣ်, အဲၣ်ပီအိၣ်ဒိၣ်ဒိၣ်ဘၣ်, မ့မ့ၢ်လၢ France အကျီၢ်မ့ၢ်ဂ့ၤ, ဖုခီၣ်အကျီၢ်မ့ၢ်ဂ့ၤ, ကဒီးလၢ ပကတဲဒ်လဲၣ် Portuguese မ့ၢ်ဂ့ၤ, တၢ်တဒူၣ်န့ၣ်ဒုး ယဆိကမိၣ်လၢကီၢ်ကၠီၣ်တဲၣ်ပူၤဒုး အခၢၣ်စးအိၣ်ဒၣ်ဃီ. OK, ပှၤဟ့ၣ်ထီၣ်ဒီးတၢ်ထံၣ် comment တဂၤလၢတၢ်ကစီၣ်လၢ စူၤထံဆဲ live အပူၤတဂၤတဲဝဲဒၣ် နက့ၤကွၢ်က့ၤကွၢ်လၢ ကီၢ်ခိၣ် president လၢညါလၢ အပကိးလၢ ပြယုၣ်, ပြယုၣ်တဂၤန့ၣ် ပြယုၣ် ကၠၣ်အိၣ်ဆါ, ခဲအံၤဒီးအဝဲကဲဝဲဒၣ် အိၣ်ကမိၣ်တရံးလံနီၤ, ကဲဝဲဒၣ်ပှၤဟ့ၣ်ကူၣ်ဟ့ၣ်ဖးစီၤပၤလံ. အဆၢကတီၢ်ဖဲန့ၣ် အဝဲကဲဝဲဒၣ် president အဆၢကတီၢ်ဖဲန့ၣ် ဒီးတဘျီလၢ်လၢ်လၢအဝဲကတိၤသကိးတၢ်ဒီး ပှၤလၢထံချၢကီၢ်ချၢလၢအမ့ၢ်အဲကလံးအကျီၢ်, ကီၤလၤဝါအကျီၢ်သ့ၣ်တဖၣ်န့ၣ်, အဝဲနီၢ်ကစၢ်တဲမးမးလီၤ, သးပှၤကျီၢ်ထံတၢ်န့ၣ် အိၣ်စှၤကတၢၢ်လီၤ လွံၢ်ဂၤယဲၢ်ဂၤ, ပှၤကျီၢ်ထံန့ၢ်သးန့ၣ် စှၤကတၢၢ်လီၤ လွံၢ်ဂၤယဲၢ်ဂၤ, အန့ၣ်တဂၤမ့ၢ်တချုးဘၣ်န့ၣ်တဂၤ ကျီၢ်ထံန့ၢ်သးတဲထံကီးလီၤ, သးဝဲဒၣ်သးတဲတဘၣ်ဘၣ် ကီၤလၤဝါကျီၢ်, မ့မ့ၢ်လၢအီၣ်မ့ၤအီထံလဲၤလဲၤက့ၤက့ၤဒုးသ့မး, မ့ၢ်ကတိၤသကိးတၢ်လၢအနီၢ်အသံးဒူၣ်ဒုးသးမၤတဘၣ်ဘၣ်. ဒီးပှၤဟ့ၣ်ထီၣ်တၢ်ထံၣ်န့ၣ် တဲဘၣ်မတၤဒ်လဲၣ်, နကွၢ်လိဝဲလၢပှၤလၢအကတိၤကီၤလၤဝါကျီၢ်တဘၣ်ဘၣ်တဂၤန့ၣ်, ပှၤကျီၢ်ထံတၢ်န့ၣ် လွံၢ်ဂၤယဲၢ်ဂၤ တဘျီ, ဘၣ်တဘျီဘျီတုၤလၢနွံဂၤညါ, အဲၣ်ဒိးထိၣ်သတြီၤဝဲဒ်န့ၣ်, ဘၣ်ဆၣ်သနာ်က့ ပှၤကီၢ်ခိၣ်တဂၤဒီးတဂၤ အ style ဒုးတဒ်သိးဘၣ်မးနီၤ. ပကွၢ်က့ၤ အဝဲဒၣ် ကီၢ်ခိၣ်ဖဲထီထါတဂၤအံၤ အဝဲအိၣ်ဒီးတၢ်နာ်န့ၢ်လိာ်သး လၢကအိၣ်သကိးအိၣ်သကိးဒီး ခိၣ်နၢ်လၢကါဃၢၤ လၢထံဒိၣ်ကီၢ်လဲၢ်လၢအအိၣ်ဒီးတၢ်စိတၢ်ကမီၤသ့ၣ်တဖၣ်, အဝဲလဲၤဆၢထၢၣ်ဝဲဒၣ်ဖျါခံဖျါလၤဒီး ဆၢထၢၣ်ကတိၤဝဲဒၣ်ဒူဒူ, ဒီးအိၣ်ဒီးတၢ်နံၤတၢ်အ့ တၢ်လၢပိာ်မုၣ်မၠိန့ၣ် ပှၤကတိၤတၢ်ဒီးမုၢ်ဘၣ်ဆွဲစဲးဒီး အဒိၣ်တၢ်ဒီးတလၢအၢက့ဘၣ်, ဒိၣ်တၢ်ဒီးဂ့ၤက့, ပှၤကီၤလၤဝါသ့ၣ်တဖၣ်ထံကီၢ်ခိၣ်နၢ်လၢကါဃၢၤကတိၤသကိးတၢ်ဒီး အါတက့ၢ်လၢအဲၣ်ဒိးကတိၤသကိးတၢ်ဒီးက့လီၤ. အဝဲဒၣ်ဒီးကတိၤတၢ်ပှဲၤဒီးတၢ်ဆီၣ်လီၤသး, ပကတဲမၤဒ်န့ၣ်, မ့ၢ်ယအီၣ်မုၢ်ကြၢးဘၣ်မး တၢ်လၢယကွၢ်ပၠးယထံၣ်ပၠးတၢ်အိၣ်သး အမၤသးဒ်န့ၣ်, ဒီးပှၤလၢအပတြၢၤဒီးအိၣ်ဒီဒူၣ်ဒီထၢ, တမံၤဂ့ၤတမံၤဂ့ၤဒီး ပနၢ်သပှၢ်တၢၢ်လၢ တၢ်မၤလီၤဃီကွံာ်တၢ်ပၢတၢ်ပြးလၢကီၢ်ကၠီၣ်တဲၣ်ပူၤဒီး သုတကဲထီၣ်ဝဲသး ဒ်သိးတၢ်ကစီၣ်လၢယတဲမဟါတခါတဂ့ၤ, ကီၢ်ကၠီၣ်တဲၣ်ဒီးကလဲၤဒၣ်ဝဲဘျ့ဘျ့ဆှီဆှီ, ဒီး ဒီပုၢ်ဝဲၢ်လၢအဘၣ်ကီဘၣ်ခဲလၢအအိၣ်လၢဝ့ၢ်ဘီကီးပူၤလၢအလဲၤမၤ တဘၣ်ဂီၢ်ဘၣ်ဒွါဘၣ်သ့ၣ်တဖၣ်န့ၣ်, ပဒိၣ်တဖုအံၤ အိၣ်ဒီးတၢ်အၢၣ်လီၤအီလီၤဒီးတၢ်အိၣ်ဖှိၣ်လီၤတံၢ်လီၤဆဲးလၢ ကမၤဘၣ်ဘျိးဘၣ်ဒါက့ၤခဲလၢာ်ခဲဆ့, ဒီး ထံကီၢ်အတၢ်ဟဲနုာ်န့ၣ် ကအါထီၣ်ဝဲဖဲန့ၣ်လၢတၢ်ခိတၢ်သွဲ, ဒီးတၢ်လဲၤထီၣ်လဲၤထီလၢတၢ်သူၣ်ထီၣ်ဘှီထီၣ်လၢတၢ် တ့ထီၣ်တၢ်အသီအသီလၢကဆှၢလၢထံဂၤကီၢ်ဂၤလၢထံပူၤကီၢ်ပူၤန့ၣ် ကလဲၤထီၣ်လဲၤထီဒၣ်ဝဲလၢမုၢ်ကျိၤဝဲၤကွာ် အဝဲဒၣ်န့ၣ်မ့ၢ် တၢ်ပညိၣ်ကွၢ်စိခါဆူညါ, ပှၤတဘၣ်သးနီၣ်က့ၤဝံၤပှၤကီၢ်ပယီၤနီတဂၤဘၣ်. ပှၤလၢအနၢ်ပၢၢ်တၢ်လၢအပၢပြးထံကီၢ်ခိၣ်နၢ် အိၣ်ဒၣ်တၢ်ပှၤလၢအတသ့ၣ်ညါနၢ်ပၢၢ်ဘၣ် ပှၤလၢအတကျၢၤထံကျၢၤခိၣ်ဘၣ်, ကွၢ်ဝဲဒၣ်ဒီး အမၤဝဲတကဲက့ဘၣ် မၤဝဲတသ့က့ဘၣ်ဒီး ကွၢ်ဝဲအတဘၣ်မဲာ်ဘၣ်, ပှၤတဒူၣ်အဲၣ်ဒိးဆဲးတိဒီး အဲၣ်ဒိးမၤလီၤတဲာ်ကွံာ်ဝဲပဒိၣ်, ပတဲမၤလိၤလိၤယါန့ၣ်နီၤ အဲၣ်ဒိးမၤလီၤတဲာ်ကွံာ်ပဒိၣ်အဃိသတးန့ၣ် ဃုထီၣ်ဝဲကျဲအဘိတဖၣ်အဘိ, တၢ်ဂ့ၢ်တခါအံၤဒီး ဘၣ်ဃးလၢ drama တခါအံၤ ဆိသးတသီခံသီဒီးကလီၤမၢ်ကွံာ်, ဘၣ်ဃးလၢနၤယိၣ်ကတိၤ Iran အကျိာ်တဘၣ်ဘၣ် တကဘၣ်ဝဲလဲၣ်နီၤ, ဒီးကွၢ်လီၤဝဲ computer န့ၣ် နီၢ်ကီၢ်န့ၣ် အတမ့ၢ်တၢ်ဟး တၢ်ကီတၢ်ခဲတၢ်ဟးဂူာ်ဟးဂီၤနီတမံၤဘၣ်, အဃံအလၤလီၤ, အဘၣ်လီၤ, အတကမၣ်ဘၣ်. အဃိသတးန့ၣ် ကးဒၣ်တၢ်လၢပှၤကတဲဟီၣ်စးဟီၣ်ဒဲး ပှၤကတဲလီၤဝဲဒၣ်အ credit မတၤဒ်လဲၣ် ဘၣ်ဆၣ်သနာ်က့ အဝဲန့ၣ် အိၣ်ဒံးဒီးတၢ်နာ်န့ၢ်လိာ်သး ဃ့ခီၣ်ဒီၣ်ကျဲမုၢ်ဆူန့ၣ်လီၤ. ကတဲမးပှဲၤအံၤလီၤနီၤ, တဲအါအါတဲတသ့လဲၣ်, ဒီပုၢ်ဝဲၢ် comment စၢၤဝဲထံၣ်မးမ့ၢ်အကြၢးယၤ, ဒ်သိးလၢ အဝဲကတိၤသကိးတၢ်န့ၣ် ပှၤကျီၢ်ထံတၢ်တအိၣ်ဘၣ်ဒီး အဝဲဘၣ်ကွၢ်လီၤလၢ iPad ပူၤ ဒ်သိးလၢ iPad ကကျီၢ်ထံန့ၢ်အဂီၢ်န့ၣ် မ့ၢ်အကြၢးယၤတကြၢးဘၣ်, မ့ မ့ၢ်အကြၢးဒီး ကီၢ်ကၠီၣ်တဲၣ်သုးသ့ၣ်လၤကပီၤက့ဧါ, မ့ၢ်အထုးလီၤဘၣ်ဖုးကီၢ်ကၠီၣ်တဲၣ်သုးသ့ၣ်လၤကပီၤဧါဒီး ဒီပုၢ်ဝဲၢ်သ့ၣ် comment သ့မး, comment ယကဖးဘၣ်လၢ comment ဒီး တၢ်ထံၣ်ဒီးယၤန့ၣ်မး ဒ်သိးက့ဧါန့ၣ်နီၤ, ဝံသးစူၤလီၤ. အိၣ်ဆူၣ်ချ့နီၤ, ထူလၢဒိၣ်ယွၤလၢအသီကဆိၣ်ဂ့ၤ ဒီးအံးလီၤကွၢ်လီၤဒီပုၢ်ဝဲၢ်ကညီဖိကိးဒံကိးဂၤဒဲး, အိၣ်ဆူၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ လဲၤထီၣ်လဲၤထီဆူတၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါ ဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.